ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး တနံၤညါအံၤ ပဝဲဒၣ်လၢ KNU မုၢ်တြီၢ်တၢ်ကစီၣ် ပကနုာ်လီၤသံကွၢ်ဝဲဒၣ်သုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်ဘၣ်ဃးဒီး 2021 ဒီတနံၣ်အတီၢ်ပူၤ မုၢ်တြီၢ်ကီၢ်ရ့ၣ်သုးက့ယဲၢ် အတၢ်ပာ်ဖျါဘၣ်ဃးဒီးတၢ်ဒုးတၢ်ယၤအဂ့ၢ်မ့ၢ်ဂ့ၤ, ပယီၤသုးအတၢ်မၤအၢမၤသီမ့ၢ်ဂ့ၤဒီး ထံဖိကီၢ်ဖိအတၢ်တူၢ်ဘၣ်ခီၣ်ဘၣ်ဒီးတၢ်ဟးဂူာ်ဟးဂီၤအဂ့ၢ်အကျိၤသ့ၣ်တဖၣ်န့ၣ်လီၤ. မ့ၢ်သုးခိၣ် အဝဲန့ၣ် ပတၢ်သံကွၢ်တၢတဖျၢၣ်လၢပအဲၣ်ဒိးသံကွၢ်နၤန့ၣ် မ့ၢ်ဝဲဒၣ် စးထီၣ်လၢပယီၤသုးထီၣ်ဟံးန့ၢ်တၢ်စိတၢ်ကမီၤဝံၤအလီၢ်ခံဒီး 2021 ဒီတနံၣ်ညါအတီၢ်ပူၤန့ၣ် တၢ်ဒုးတၢ်ယၤကဲထီၣ်ပှဲၤတဘျီလဲၣ်, ဒီးပယီၤသုးတၢ်သံတၢ်ဘၣ်ဒိအိၣ်ဆံးအါလဲၣ်, ဒီး ဒီတနံၣ်ညါအတီၢ်ပူၤ ပယီၤသုးအတၢ်ဖိတၢ်လံၤဟးဂီၤဆံးအါလဲၣ်, ဒီး ပယီၤသုးဟဲက့ၤဟ့ၣ်လီၤသးလၢ ပပှၤကလုာ်အအိၣ်ဆံးအါလဲၣ်, ဒီးအါန့ၢ်အါန့ၣ် လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖၣ် တၢ်ဘၣ်ဒိဘၣ်ထံးအိၣ်ဆံးအါလဲၣ်, ဒီး ထံဖိကီၢ်ဖိကမျၢၢ်အတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ တၢ်သံတၢ်ပှၢ်အိၣ်ဆံးအါလဲၣ်န့ၣ် သုးခိၣ်ဒုးသ့ၣ်ညါထီၣ်ပှၤကသ့ဧါ. မ့မ့ၢ် လၢ 2021 ဖဲ ပယီၤ သုးမီၤစိရိၤ လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ကျၢၢ်မ့ၢ်အီၤလၢ ဟံးန့ၢ်ဆူၣ်ကွံာ်ထံကီၢ်တၢ်စိတၢ်ကမီၤ အလီၢ်ခံန့ၣ်န့ၣ် လၢ ပယီၤသုးမီၤစိရိၤအပှၤဒီး KNLA သုးက့ယဲၢ်အဘၢၣ်စၢၤန့ၣ်န့ၣ် တၢ်ဒုးကဲထီၣ်ဝဲဒၣ်အဘျီအိၣ်ဝဲ 2692 ဘျီ, ဒီးလၢတၢ်ဒုးကဲထီၣ်ဝဲဒၣ် 2692 ဘျီအပူၤန့ၣ် ပယီၤသုးမီၤစိရိၤအပှၤ သုးမုၢ်သံၣ်ဘိန့ၣ် သံဝဲဒၣ် 1364 ဂၤ, ဒီးဘၣ်ဒိဘၣ်ထံးဝဲဒၣ် 1313 ဂၤ, ဒီးလၢ ပယီၤသုးမီၤစိရိၤ ဆှၢတၢ်အီၣ်တၢ်အီလၢ ကသ့ၣ်န့ၣ်န့ၣ် အကသ့ၣ်သံဝဲဒၣ် အဒု 80, ဒီးအတၢ်ဘၣ်ဒိဝဲဒၣ်အဒု 30, ဒီးလၢ အသိလ့ၣ်အီၤန့ၣ်န့ၣ် ဟးဂီၤဝဲဒၣ် 47 ခိၣ်, ဒီးလၢဒီတနံၣ်အတီၢ်ပူၤ စးထီၣ်လၢ ပယီၤသုးမီၤစိရိၤ ဟံးန့ၢ်ဆူၣ်ကွံာ်တၢ်စိတၢ်ကမီၤဝံၤအလီၢ်ခံန့ၣ်န့ၣ် ပယီၤသုးမီၤစိရိၤအသုး လၢပာ်တ့ၢ်ကွံာ်အမူဒါဒီး ဟဲဃ့ၢ်ဝဲဆူသုးက့ယဲၢ် အသုးအပူၤန့ၣ်န့ၣ် အိၣ်ဝဲဒၣ်ပှၤ 47 ဂၤ, လၢ 2021 ဒီတနံၣ်စးထီၣ်လၢ ပယီၤသုးမီၤစိရိၤဟံးန့ၢ်ကွံာ်တၢ်စိတၢ်ကမီၤဝံၤဒီး အဝဲန့ၣ်န့ၣ် တၢ်ခးလိာ်သး တၢ်ဒုးတၢ်ယၤအိၣ်ထီၣ်ဝဲလၢထံကီၢ်ဘၢၣ်စၢၤဒီး သုးမီၤစိရိၤအမၤတပျုာ်တပျီၤတၢ်ဖၢခိၣ်, မ့မ့ၢ်လၢ KNLA သုးက့ယဲၢ်အပှၤတဖၣ်န့ၣ်န့ၣ် အသံဝဲဒၣ် 30 ဂၤ, ဒီးဘၣ်ဒိဝဲဒၣ်ဖဲန့ၣ်န့ၣ် 107 ဂၤ, ဒီးလၢ ပယီၤသုးမီၤစိရိၤအပှၤ မၤတပျုာ်တပျီၤတၢ်ဖၢခိၣ်န့ၣ်န့ၣ် ထံဖိကီၢ်ဖိကမျၢၢ်န့ၣ် သံဝဲဒၣ် 12 ဂၤ, ဒီးဘၣ်ဒိဝဲဒၣ်န့ၣ်န့ၣ် 42 ဂၤ, ဒ်သိးဒီး တၢ်ဘၣ်ဒိဘၣ်ထံးန့ၣ်န့ၣ် ဒ်သိးလၢ ထံဖိကီၢ်ဖိကမျၢၢ် တကပၤအံၤန့ၣ်န့ၣ် ပကတဲန့ၣ် ကၠိန့ၣ်န့ၣ် ဟးဂီၤဝဲဒၣ်လီၤတံၢ်လီၤဆဲးန့ၣ် ခံဖျၢၣ်, ဒီး ကသံၣ်ဒၢးဒီးတၢ်ဆါဟံၣ်န့ၣ်န့ၣ် ဟးဂီၤစ့ၢ်ကီးဝဲဒၣ်တဖျၢၣ်, ဒီး လၢဟံၣ်ဃီတၢ်အိၣ်တၢ်ဆိးအလီၢ်အခါဒီး အိၣ်ဝဲဒၣ်လၢအဖျၢၣ်လၢ 20 ဘ့ၣ်မ့ၢ်နီၤ, န့ၣ် ဒီး ထံဖိကီၢ်ဖိကမျၢၢ်လၢ ဘၣ်ကွၢ်ဆၢၣ်မဲာ်ဒီး အဝဲန့ၣ်န့ၣ် တၢ်လိၤလိၤ လၢဒုၣ်ဒါ မၤဒၢးတၢ်လိၤလိၤအတကွီၢ်န့ၣ်န့ၣ် အိၣ်ဝဲဒၣ် ပတဲဒီးလၢ ပ့က့ကရူၢ် အဝဲန့ၣ်န့ၣ် မၤထီကရူၢ်, မဲာ်ကျီကရူၢ်, ဒီး အဝဲန့ၣ်န့ၣ် ထံတဘုထၣ်ကရူၢ်, ကတၢၢ်တံၢ်ကရူၢ်, မ့ၣ်ပိၢ်ထၣ်ကရူၢ်, ဒီးမဲာ်ပြံၤကရူၢ်, ဒီး ဒ့ဝါကရူၢ်, ဒံၣ်ဒီထၣ်ကရူၢ်တၢ်န့ၣ်, ဒီးဝံၤဒီးန့ၣ် လၢထးခီန့ၣ်န့ၣ် ဖျးခိၣ်ကရူၢ် လၢမုၢ်ပှၢ်ကရူၢ် ကၠီကရူၢ် ဒီးလၢ ဘူဆိၣ်တကပၤဟီန့ၣ်န့ၣ် ဒီးကီၢ်လံၣ်ဒၢကရူၢ်နီၤ ကီၢ်လံၣ်လၢလူၤစၢ်တကပၤန့ၣ် ဒီးန့ၣ်န့ၣ် လိၤလိၤဒ်သိး တ့မုၢ်ဒၢကရူၢ်န့ၣ်န့ၣ် ပာ်ဃုာ်ဖဲဘၣ်ကွၢ်ဆၢၣ်မဲာ်တၢ်ကျါမ့ၢ်နီၤ ဒီးန့ၣ် ယဲၢ်မုၢ်ကၠီကရူၢ်န့ၣ် ပာ်ဃုာ်က့ၤ ဒီးန့ၣ် လီၤဆီဒၣ်တၢ်ဒ်သိးလၢ အန့ၣ်န့ၣ် ဘူဆိၣ်တကပၤန့ၣ်န့ၣ် ဒီးပာ်ဟဲကရူၢ် ဝံၤလီၤဒီး ဟီၣ်ပူၤကရူၢ် ဒီးဘှါဒၢကရူၢ်မ့ၢ်နီၤ, ဒီးန့ၣ် လၢထးခီဒ်ကဲမုၢ်ခီ ပာ်လံဒ်သိးဒီး မဲာ်ပြံကရူၢ်နၤသ့ၣ်တဖၣ်န့ၣ်န့ၣ် အဝဲန့ၣ် ထံဒီထၣ်ကရူၢ် ဒီးဒ့ဝါ စီၤပၤကရူၢ်နၤန့ၣ်န့ၣ် ဒီးအဝဲန့ၣ် မဲာ်ကျီကရူၢ်န့ၣ် ပာ်ဃုာ်ဒံးမ့ၢ်နီၤ ကဲမုၢ်ခီ အဝဲန့ၣ်န့ၣ် လၢဘူဆိၣ်ကီၢ်ဆၣ်တကပၤန့ၣ် ထံဖိကီၢ်ဖိကမျၢၢ်လၢဘၣ်ကွၢ်ဆၢၣ်မဲာ်တၢ်ဒီးဘၣ်ဃ့ၢ် အိၣ်ကဒုသး လၢတၢ်ဘၣ်ယိၣ်ဘၣ်ဘီဖီခိၣ်န့ၣ် မ့ၢ်မးတဲန့ၣ်န့ၣ် ခီရ့ၣ်ပူၤန့ၣ်လၢဃၣ်ဃၣ်လီၤ. အဃိန့ၣ်န့ၣ် ပပာ်ဖှိၣ်က့ၤလၢပှၤနီၣ်ဂံၢ်နီၣ်ဒွးန့ၣ်န့ၣ် အိၣ်ဝဲဒၣ် 80000 80000 ဒီး 2220 လီၤ. ပှၤနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ် 8002220. ဒီးနံၣ်တဲမုၢ်ကီၢ်လၢမုၢ်ကီၢ်ဟါန့ၣ်န့ၣ် ကမျၢၢ်ဟီန့ၣ်န့ၣ် ဒီနံၣ်တီၢ်ပူၤန့ၣ် တဲမုၢ်ကီၢ်လၢ 12 ဂၤန့ၣ် တမ့ၢ်အဘီဘၣ်ဂ့ၤလၢ 19 ဂၤနီၤ, 19 ဂၤ ဒီးလၢအဘၣ်ဒိခါန့ၣ် 42 ဂၤခါန့ၣ်န့ၣ် ဘီဘၣ်ဂ့ၤလၢ အဝဲန့ၣ်န့ၣ် 64 ဂၤနီၤ. အဝဲန့ၣ်ပၣ်ဃုာ်ဒီးကဘီယူၤဖဲခးတၢ်န့ၣ် တၢ်န့ၣ်နီၤ. မ့ၢ်မ့ၢ်မ့ၢ် တၢ်ဘျုးလီၤသုးခိၣ် အဝဲန့ၣ် ဒီးပအဲၣ်ဒိးသံကွၢ်အါထီၣ်နၤအဂၤတထံၣ်လၢ ဆၢကတီၢ်ခဲအံၤလၢကိၢ်ကိၢ်လၢၤလၢၤဒီး တၢ်ကစီၣ်အါခါရၤလီၤသးလၢ ပယီၤမီၤစိရိၤအကဘီယူၤဟဲခးလီၤလၢ သုးက့ယဲၢ်မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤတခါန့ၣ်န့ၣ် အဝဲ သုးခိၣ်ဒုးသ့ၣ်ညါထီၣ်ပှၤလၢမ့ၢ်လီၤတံၢ်ဧါဒီး အဝဲန့ၣ်ဟဲခးတၢ်လၢမုၢ်နံၤမုၢ်သီမတၤလဲၣ်ဒီး ဟဲခးလီၤတၢ်န့ၣ် တၢ်ဟးဂူာ်ဟးဂီၤ အိၣ်ဧါတအိၣ်ဧါန့ၣ် သုးခိၣ်ဒုးသ့ၣ်ညါထီၣ်ပှၤကသ့ဧါမ့ၢ်. ဘၣ်ဃးဒီးလၢတၢ်ကစီၣ်ဟးထီၣ်ဝဲန့ၣ်န့ၣ် အဖီခိၣ်တခါန့ၣ်လၢ အမ့ၢ်ဒီးနီၤ ဖဲန့ၣ် ဖဲ 3 သီဒီး 4 သီ မုၢ်နၤခါန့ၣ်နီၤ ဖဲန့ၣ်န့ၣ် အဝဲ ကဘီယူၤ ပယီၤသုးကဘီယူၤလၢ ကဘီယူၤဒုးသုးမ့ၢ်နီၤ အဝဲန့ၣ် ဖဲမုၢ်နၤခါ ဖးဖီမုၢ်ဝံၤလီၢ်ခံတနၣ်ရံၣ်ဖဲန့ၣ်န့ၣ် အဝဲဟဲခးလီၤဝဲဒၣ်လၢ လၢထူဖိန့ၣ်နီၤ ဟဲခးလီၤလၢထူဖိဖဲန့ၣ် ဒီးလၢဟဲခးလီၤတၢ်ဖဲန့ၣ်အဖီခိၣ်န့ၣ်န့ၣ် အဝဲန့ၣ် ဘၣ်ဟးဂီၤဝဲဒၣ်ဟံၣ်ဃီတၢ်သူၣ်ထီၣ်န့ၣ်န့ၣ် ဃုဖျၢၣ် ဒီးဘၣ်သံဝဲဒီးမဲာ်တဲးလဲးတဒု မ့မ့ၢ်လၢ ဒူဖိသဝီဖိဝံၤဒီး ခီဖျိလၢအပူၤကွံာ်နာ်က့န့ၣ် ကဘီယူၤန့ၣ် ဟဲဆှၣ်တၢ် 2 သီတဘျီ 3 သီတဘျီ တၢ်န့ၣ်ဖီခိၣ်န့ၣ်ဒီး အဝဲသ့ၣ်ဂီၤဒုးအိၣ်ဒီးတၢ်ပလီၢ်ပဒီဖီခိၣ်န့ၣ်န့ၣ် တမံလၢဟံၣ်လၢဃီဘၣ်အဃိန့ၣ်န့ၣ် တၢ်ဘၣ်ဒိဘၣ်ထံး အဝဲသ့ၣ်ဂီၤဒုး ထံဖိကီၢ်ဖိဝံၤဒုးတအိၣ်နီတဂၤဒံးဘၣ်နီၤ အဲၣ်ဒိးတဲဒုးသ့ၣ်ညါနီတဂၤဒံးလီၤ. ဒီးဟဲခးလီၤဝဲဒၣ်န့ၣ်န့ၣ် လၢကျိဖိဒ် တဲဘၣ်ဘၣ်လၢ ဒ့ဖိခွါဒိၣ်ဝဲဒၣ်တၢ်ပာ်ဝဲဒၣ်သၢဖျၢၣ်ဒီး တၢၤလီၤဝဲဒၣ်သၢဖျၢၣ်ယဲန့ၣ် မ့ၢ်မ့ၢ်မ့ၢ် တၢ်ဘျုး အဝဲန့ၣ် မ့ၢ်သုးခိၣ်န့ၣ် လၢခံကတၢၢ်တထံၣ်ဟီန့ၣ် ပအဲၣ်ဒိးသံကွၢ်နၤ ပသ့ၣ်ညါလၢ ဆၢကတီၢ်ခဲအံၤန့ၣ် လၢပကီၢ်သူလ့ၤအပူၤဟီဒီး ခီဖျိလၢပယီၤသုးသ့ၣ်တဖၣ် ထီၣ်ဟံးန့ၢ်တၢ်စိတၢ်ကမီၤဒီး ဟူးဂဲၤအါထီၣ်ဖီခိၣ်ဒီး ပကွၢ်ကဒါက့ၤ တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢ တၢ်လီၢ် အါပူၤအါတီၤလၢသုးက့အါဘ့ၣ်အပူၤဒီးလၢ ခီဖျိလၢပသုးခိၣ်တခီန့ၣ် ကဟ့ၣ်ဂံၢ်ဘါက့ၤဝဲဒၣ် ပသုးမုၢ်ဒိၣ်မ့ၢ်ဂ့ၤ, လၢထံဖိကီၢ်ဖိကမျၢၢ်မ့ၢ်ဂ့ၤန့ၣ် အဲၣ်ဒိးတဲဒီးဟ့ၣ်ဂံၢ်ဘါအါထီၣ်အိၣ်တမံၤမံၤဒံးဧါ, ဒုးသ့ၣ်ညါထီၣ်ပှၤကသ့ဧါ. မ့မ့ၢ် ပတဲန့ၢ်ဘၣ်ဃးဒီးထံလီၢ်ကီၢ်ပူၤအတၢ်ဒုးတၢ်ယၤန့ၣ် အိၣ်ထီၣ်ဝဲဒၣ်န့ၣ် တမ့ၢ်လၢခဲအံၤဘၣ်, စးထီၣ်လၢ တၢ်တဘ့ၣ်ဝံၤ တၢ်တဘ့ၣ်န့ၣ်ဝံၤတယံာ်ဘၣ်ဝံၤဒီး ပမ့ၢ်တဲန့ၣ်န့ၣ် ဆူၣ်ထီၣ်ဝဲဒၣ်ဒ်သိးလၢ 62 1962 ဝံၤလီၢ်ခံသ့ၣ် ခိၣ်သနၢ်သ့ၣ်တဖၣ်န့ၣ်န့ၣ် ဟံးန့ၢ်ဆူၣ်ဝဲထံကီၢ်တၢ်စိတၢ်ကမီၤ, ဒီးပၢဝဲဒၣ်လၢသုးတၢ်ပၢတၢ်ပြး တဆီဘၣ်တဆီဒီး စ့ၢ်ကီးလၢခံန့ၣ်န့ၣ် အဝဲ ပၢက့ၤတၢ်လၢ န့ၣ် ကမျၢၢ်နာ်က့န့ၣ်န့ၣ် မ့ၢ်ဒၣ်ကမျၢၢ်တဝၣ် သ့တဝၣ်ဒ်န့ၣ်လီၤ. ကပၢတၢ်လၢကမျၢၢ်လီၤတံၢ်လီၤဆဲးန့ၣ် မူနီၢ်ဘၣ်ဒီး မ့ၢ်တဲလၢသုး ပၢတၢ်လၢသုးတၢ်စိတၢ်ကမီၤန့ၣ်န့ၣ် ကတယိာ်ဃီန့ၣ်န့ၣ် ပၢတုၤလၢမုၢ်မဆါတနံၤညါအံၤ, ဒီးခဲအံၤန့ၣ်န့ၣ် ခီန့ၣ်န့ၣ် ဖဲ 2020 တၢ်ဃုထၢဖဲန့ၣ်အခါန့ၣ်န့ၣ် ကမျၢၢ်ထံဖိကီၢ်ဖိကမျၢၢ်န့ၣ် ဃုထၢထီၣ်ဝဲအခိၣ်အနၢ်လၢကတီခိၣ်ရိၣ်မဲအီၤလၢကမျၢၢ်တၢ်ပၢတၢ်ပြး, ဖဲန့ၣ်စ့ၢ်ကီးန့ၣ်န့ၣ် ဟံးန့ၢ်ဆူၣ်က့ၤဒီးတၢ်စိတၢ်ကမီၤလံ. အဃိန့ၣ်ဒီး ကကျဲးစၢးကဒီးလၢကဆူၣ်ထီၣ်ကဒီးသုးတၢ်ပၢတၢ်ပြးဒီးကပၢကဒီးတၢ်လီၤ. ဒီးအပၢတၢ်လၢသုးတၢ်ပၢတၢ်ပြးအနံၣ်ပှဲၤအံၤအလါပှဲၤအံၤန့ၣ် တၢ်ဘၣ်ဘျုးဘၣ်ဖှိၣ်လၢ ပထံဖိကီၢ်ဖိကမျၢၢ်လၢပဝဲဒၣ်ကလုာ်ဒူၣ်မ့ၢ်ဂ့ၤ လၢပယီၤကလုာ်ဒူၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ်န့ၣ် ပကတဲလၢတၢ်ဘၣ်ဘျုးဘၣ်ဖှိၣ်ပှၤန့ၣ် တအိၣ်တၢ်နီတမံၤဘၣ်. အိၣ်ဒၣ်ထဲတၢ်ဒုးတၢ်ယၤ တၢ်အ့ၣ်လိာ်ဆိးက့လိာ်သးဒီး အဝဲသ့ၣ်ခီန့ၣ်န့ၣ် ဒ်သိးပှၤကအိၣ်ဃူအိၣ်ဖိးအဂီၢ်န့ၣ်န့ၣ် အဝဲ တအဲၣ်ဒိးဝဲဘၣ်. အဝဲအဲၣ်ဒိးလၢပှၤကဘၣ်အ့ၣ်လိာ်ပှၤသးတပယိာ်ဃီလီၤ. အဃိန့ၣ်ဒီး အဝဲအဲၣ်ဒိးကဲဝဲသရၣ်ဘၣ် မ့ၢ်အ့ၣ်လိာ်သးဘၣ်ဒီး အဝဲကဲဘၣ်ဝဲသရၣ်ဒ်န့ၣ် ဖီခိၣ်အဃိန့ၣ်န့ၣ် အဝဲဒုးအ့ၣ်လိာ်ဝဲဒၣ် ကလုာ်ဒူၣ်တဒူၣ်ဒီးတဒူၣ်လၢကအ့ၣ်လိာ်သးအဂီၢ်န့ၣ် အဝဲမၤဝဲ ဒီးလၢ ကလုာ်ဒူၣ်တဒူၣ်အပူၤစုာ်စုာ်ဒၣ်ဝဲန့ၣ် ဒ်သိးဒီးကလီၤဖှံလီၤဖျါလီၤဖးလိာ်သးဒီး ကအ့ၣ်လိာ်ဆိးက့လိာ်သးန့ၣ် အဝဲကကျဲးစၢးမၤဝဲလီၤ. လၢမၤဝဲဒ်န့ၣ်အဃိန့ၣ်န့ၣ် ထံလီၢ်ကီၢ်ပူၤတၢ် ဃူတၢ်ဖိးတၢ်မုာ်တၢ်ခုၣ်တၢ်ဂုၤထီၣ်ပသီထီၣ်တၢ်လဲၤထီၣ်လဲၤထီတၢ်တအိၣ်တၢ်နီတမံၤဘၣ် တၢ်ဘၣ်ဘျုးဘၣ်ဖှိၣ်အဖိကမျၢၢ်တအိၣ်ဘၣ်. အိၣ်ဒၣ်ဖဲအဝဲသ့ၣ်န့ၣ်န့ၣ် တကပၤန့ၣ် ဘုၣ်ဃာ်ဝဲအသုး ကထုးထီၣ်ဝဲထံကီၢ်အတၢ်ထူးတၢ်တီၤသ့ၣ်တဖၣ်န့ၣ်န့ၣ်ဒီး လုၢ်ထီၣ်ဝဲဒၣ်အသုး ဒီးမၢဝဲအတၢ်ဒီသဒၢမ့ၢ်စ့ၢ် အတၢ်ခွဲးတၢ်ယာ်ဒီး လၢထုးထီၣ်ထံ အဝဲန့ၣ် ထံကီၢ်အတၢ်ထူးတၢ်တီၤအကျါန့ၣ်န့ၣ် ဟးလီၤဝဲမၤန့ၢ်ကျိၣ်မၤန့ၢ်စ့ဒီး လုၢ်ထီၣ်အသုးတနီၤဒီး ဆူဝဲဒၣ်နီၢ်ကစၢ်ဒၣ်ဝဲအတၢ်ဘျုးတၢ်ဖှိၣ်ဒၣ်ဝဲအဂီၢ် ဒီးဘုၣ်ဃာ်ဝဲဒၣ်သုးမုၢ်ဒိၣ်ဒ်န့ၣ်ဒီး တူၢ်လိာ်ဝဲတၢ်လၢဘူးလၢက့ၤလၢထုးထီၣ်ဝဲဒၣ်ထံဖိကီၢ်ဖိကမျၢၢ် အိၣ်ယဲၢ်သ့ၣ်တဖၣ်ဒ်န့ၣ်န့ၣ် တၢ်တဖုအံၤန့ၣ်န့ၣ် လၢမုၢ်မဆါတနံၤညါအံၤန့ၣ်န့ၣ် ကြၢးဝဲဘၣ်ဝဲအလီၢ်အိၣ်ဝဲဒၣ်လၢ တၢ်ကဘၣ်မၤကတၢၢ်ကွံာ် အတၢ်စိတၢ်ကမီၤ ခဲလၢာ်ခဲဆ့ ဒီးတၢ်ကဘၣ်ဒုးအိၣ်ထီၣ်က့ၤဝဲဒၣ်လၢ ထံကီၢ်ခိၣ်နၢ်လၢ အအၢၣ်လီၤတူၢ်လိာ်ဝဲဒၣ် တၢ်အခွဲးယာ်ဒ်သိးထဲသိးဒီး အၢၣ်လီၤတူၢ်လိာ်ဝဲကီၢ်စၢဖှိၣ်အမ့ၢ်တီ ကဘၣ်တူၢ်လိာ်က့ၤဝဲဒၣ် ကီၢ်စၢဖှိၣ်အမ့ၢ်တီလၢ ကအိၣ်က့ၤဒီးတၢ်အခွဲးယာ်ဒ်သိးထဲသိးလၢကလုာ်ဒူၣ်သ့ၣ်တဖၣ် အကီၢ်စဲၣ်ပူၤ ဒီး အိၣ်ဒီးနီၢ်ကစၢ်ဒၣ်ဝဲအတၢ်စံၣ်ညီၣ်ပၢသးခွဲးယာ် ကန့ၢ်ကသ့ဝဲအဂီၢ် လၢ ကအိၣ်က့ၤဒီးတၢ်ဃူတၢ်ဖိးဒီး ကအိၣ်က့ၤဒီးတၢ်မုာ်တၢ်ခုၣ်ဒီးတၢ်ဂုၤထီၣ်ပသီထီၣ်ကသ့ဝဲအဂီၢ်န့ၣ်န့ၣ် မ့ၢ်တၢ်လၢအလိၣ်ဝဲအဃိန့ၣ်န့ၣ် မုၢ်မဆါတနံၤညါအံၤ သုးခိၣ်သုးနၢ်လၢအဖီၣ်ဃာ်ဝဲဒၣ် မီၤစိရိၤတနူဒီး ဟံးန့ၢ်ဆူၣ်တၢ်စိတၢ်ကမီၤအံၤန့ၣ်န့ၣ် အမုၢ်နံၤမုၢ်သီကကတၢၢ်ကွံာ်ကလၢာ်ကွံာ်အဂီၢ်န့ၣ်န့ၣ် အလီၢ်တအိၣ်လၢ ပကဘၣ်ဟံးဂံၢ်ဟ့ၣ်ဘါအီၤဘၣ်. အလီၢ်အိၣ်လၢပကဘၣ်ဂုာ်ကျဲးစၢးဒ်သိးဒီး ပကဘၣ်မၤလီၤပှီၢ်သကိးကဲ မၤကတၢၢ်ကွံာ်သကိးအမုၢ်နံၤမုၢ်သီဒ်သိးဒီး အဝဲအမုၢ်နံၤမုၢ်သီကလၢာ်ကွံာ်ဝဲဆိဆိဒီး ပကန့ၢ်ဘၣ်က့ၤ တၢ်ဃူတၢ်ဖိးဒီး ပန့ၢ်ဘၣ်က့ၤတၢ်မုာ်တၢ်ခုၣ်ကသ့ဝဲအဂီၢ်န့ၣ်န့ၣ် မ့ၢ်တၢ်လၢအကါဒိၣ်လီၤန့ၣ်န့ၣ် ယအဲၣ်ဒိးတဲဒုးသ့ၣ်ညါ ပှၤကိးဂၤဒဲးလီၤမ့ၢ်နီၤ. မ့ၢ်မ့ၢ် တၢ်ဘျုးလီၤသုကိးနီၤ. အဝဲန့ၣ် ပစံးဘျုးဘၣ်က့ၤနၤဒိၣ်မးနီၤ လၢနပာ်ချုးသးဒီး နနုာ်လီၤတဲနၢ်ပၢၢ်ပှၤဒီး ဒုးသ့ၣ်ညါထီၣ်ပှၤလၢ တၢ်လၢအမၤသ့ၣ်အသးဒီး ခါဆူမဲာ်ညါ ပကဘၣ်ဟူးဂဲၤဒီး ပကဘၣ်မၤအဃိသတးန့ၣ် ဟ့ၣ်ဂံၢ်ဘါက့ၤပှၤဒီး ပစံးဘျုးက့ၤနၤဒိၣ်မးလီၤ. တၢ်ဘျုးနီၤသုကိး. မ့ၢ်မ့ၢ် တၢ်ဘျုးဒိၣ်မးနီၤ.